တၢ်ဘျုးဒိၣ်မးလီၤ. ဆိကတၢၢ်ဒီးစံးဘျုးကစၢ်ယွၤ လၢပသးဒီဖျၢၣ်လီၤ. လၢတၢ်ခဲလၢာ်အဖီခိၣ်န့ၣ်ဒီး ပစံးထီၣ်ပတြၢၤယွၤအဘျုးအဖှိၣ်အတၢ်ဆိၣ်ဂ့ၤသ့ၣ်တဖၣ်လီၤ. တဘျီဘၣ်တဘျီဒီး ယန့ၢ်ဘၣ်တၢ်ဆၢကတီၢ် တၢ်ခွဲးတၢ်ယာ် လၢကစၢ်ယွၤဟ့ၣ်န့ၢ်ယၤ, အဝဲအံၤန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢယဂီၢ်, ဒီးယသးခုလီၤ. အဝဲအံၤန့ၣ်ဒ်ပှၤတဲဝဲဒၣ်အသိးန့ၣ် တမ့ၢ်တၢ်ဘၣ်ဆိၣ်ဘၣ်တီၢ်ဘၣ်, မ့ၢ်ဒၣ်ကစၢ်ယွၤအတၢ်ဆိၣ်ဂ့ၤ ဒီးကတဲာ်ကတီၤတၢ်လၢပဂီၢ်အဃိန့ၣ်လီၤ. ဒီးဖုမုၢ်ကၢၢ် ပသးဝံၣ်ထါသးဝံၣ်ဖဲအသီ 130 န့ၣ် အဝဲန့ၣ် အတၢ်အဲၣ်ဖျါအါထီၣ်ကိးနံၤ, အတၢ်အဲၣ်ဖျါအါထီၣ်ကိးနံၤ, ကစၢ်ခရံာ်အဝဲအတၢ်အဲၣ်လၢပဂီၢ်န့ၣ် ပှဲၤလုာ်ကွံာ်လၢပဂီၢ်လီၤ. ပဂံၢ်ထီၣ်ဒွးထီၣ်တလၢအံၤ, အဃိဒီးပစံးဘျုးယွၤဒိၣ်မး, ဒီးဒ်န့ၣ်အသိး တကတီၢ်နၤအံၤ ပကဟံးန့ၢ်သးအဂံၢ်အဘါအဂီၢ်လၢလံာ်စီဆှံတတီၤ, ဖုကပှၤပၢၤလီၢ်ဆ့ၣ်နီၤဝဲဒၣ်ဖးဖျါထီၣ်ဝဲဒၣ်လံာ်စီဆှံတတီၤဖျါဖဲ ထါစံးထီၣ်ပတြၢၤအယုၢ် 116 အဆၢဖိ 12 တုၤ 14 န့ၣ် အဝဲန့ၣ်ပှၤကွဲးထါပာ်ဖျါထီၣ်ဝဲ, အဃိဒီးပကဟံးန့ၢ်သးအဂံၢ်အဘါလၢ တၢ်လံာ်စီဆှံတတီၤအံၤစ့ၢ်ကီးန့ၣ်လီၤ. အဃိဒီးပှၤကူၣ်ဘၣ်ကူၣ်သ့ လံာ်စံၣ်တဲၤတဲလီၤတၢ်အဆၢဒိၣ် 3 အဆၢဖိ 11 န့ၣ် ပာ်ဖျါထီၣ်ဝဲဒၣ်လၢ ယွၤမၤကယဲၢ်တၢ်ခဲလၢာ်အိၣ်ဒီးအဃံအလၤ လၢအကတီၢ်ဒၣ်ဝဲ ဒီးပာ်တၢ်အထူအယိာ်လၢသးကံၢ်ပူၤ, ဘၣ်ဆၣ်ဒီးတၢ်လၢယွၤမၤဝဲလၢအခီၣ်ထံးပၢၢ်လၢအကတၢၢ်န့ၣ် ပှၤကညီအနၢ်တပၢၢ်ဘၣ်နီတဂၤဘၣ်. အဝဲပသ့ၣ်ညါဘၣ် တၢ်ကမၤအသးဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယွၤဒ် လၢပဘါအီၤန့ၣ် အိၣ်ဒီးတၢ်တိာ်န့ၣ် အတၢ်မုၢ်လၢ်လၢပဂီၢ်, ဒ်ပအိၣ်ဒီးတၢ်မုၢ်လၢ်ဖီတၢၣ်အသိးန့ၣ်ဒီး ကစၢ်ယွၤကဟ့ၣ်ပှၤ အဃိန့ၣ်ဒီး ပှၤလၢစူၢ်က့ၤနာ်က့ၤတၢ် ကိးဒ်နီၢ်ဂၤဒဲးန့ၣ် အဝဲအံၤန့ၣ် ပဘၣ်ယိၣ်တၢ်လီၢ်တအိၣ်ဘၣ်. တၢ်ကဒံကဒါကမၤအသးဒ်လဲၣ်ဒ်လဲၣ်ဂ့ၤန့ၣ် ပဘၣ်အိၣ်ဆိးဂၢၢ်ကျၢၤလၢပတၢ်အဲၣ်ယွၤအံၤ, အဝဲန့ၣ် မ့ၢ်တၢ်လၢပဒုးသ့ၣ်နီၣ်ထီၣ်က့ၤလိာ်ပသးစ့ၢ်ကီးန့ၣ်လီၤ. အဃိဒၣ်န့ၣ်ဒီး တကတီၢ်နၤအံၤ ပကမၤလိသကိး ဟံးန့ၢ်သးအဂံၢ်ဘါအဂီၢ်လၢတၢ်ဂ့ၢ်လၢအမ့ၢ်ဝဲဒၣ် ယကယကးယွၤဒ်လဲၣ်. ယကယကးယွၤဒ်လဲၣ်. ပကထံၣ်ဘၣ်လၢ ပှၤကွဲးထါ စံးထီၣ်ပတြၢၤ 116 တဂၤအံၤန့ၣ် ပနၢ်ပၢၢ်အီၤသ့လၢ အဟဲစိာ်တၢ်လုၢ်ဆူယွၤအမဲာ်ညါ ဒ်သိးအကမၤပှဲၤအတၢ်အၢၣ်လီၤအီလီၤဒီးယွၤ, ဒီးအတၢ်လုၢ်စံးထီၣ်ပတြၢၤယွၤအဂီၢ်န့ၣ်လီၤ. ဖဲအဆၢဖိ 17, 18 န့ၣ် စံးဝဲဒ်လဲၣ်. ယကလုၢ်လၢနၤ တၢ်လုၢ်စံးထီၣ်ပတြၢၤ, ဒီးယကကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီး ယစိာ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. တချုးလၢအဝဲလုၢ်ထီၣ် ပာ်ထီၣ်ဒံးဘၣ်တၢ်န့ၣ် ဟံးန့ၢ်တၢ်ဆၢကတီၢ်တစိၢ်ဖိလၢ တၢ်ဘှံးတၢ်ဘၣ်အပူၤဒီးဆိကမိၣ်ဝဲ ယွၤအတၢ်အဲၣ်အတၢ်ကဟုကယာ်လၢအဒိၣ်ဝဲယိာ်ဝဲအဂ့ၢ်န့ၣ်လီၤ. ဖဲပဆိကမိၣ်ထီၣ်ဝဲဒ်န့ၣ်အခါန့ၣ် အဝဲဆိကမိၣ်ထီၣ် အဝဲပလၢၢ်အါထီၣ်ဘၣ်ဝဲဒၣ် ယွၤအတၢ်အဲၣ်လၢ ကစၢ်ယွၤအတၢ်အဲၣ်န့ၣ်အါထီၣ်, ဒီးသ့ၣ်ညါအါထီၣ်စ့ၢ်ကီးဝဲလၢ ယွၤမ့ၢ်ပှၤလၢအဒိကနၣ်ပတၢ်ဃ့ကညးဒီးဆှၢပသးသမူန့ၣ်လီၤ. အဃိဒီးပှၤကွဲးထါတဂၤအံၤန့ၣ် မ့ၢ်ပှၤလၢအလဲၤခီဖျိတ့ၢ်တၢ်, အိၣ်ဒီးတၢ်လဲၤခီဖျိန့ၣ် အကလုာ်ကလုာ်န့ၣ်, ဒ်န့ၣ်အသိးန့ၣ် ဖဲလၢဘၣ်လဲၤခီဖျိတၢ်တမံၤလၢ်လၢ်န့ၣ်ဒီး ပှၤလၢမၤစၢၤအီၤန့ၣ် မ့ၢ်ဒၣ်ထဲကစၢ်ယွၤတဂၤအဃိသတးဒီး အဝဲနီၢ်ကစၢ်ဒၣ်ဝဲဖဲ သ့ၣ်ညါလီၤက့ၤဝဲလၢယွၤမ့ၢ်ပှၤလၢအမၤစၢၤအီၤအသိးန့ၣ်ဒီး အဝဲအံၤန့ၣ် အတၢ်လုၢ်ဒီးအတၢ်စံးထီၣ်ပတြၢၤယွၤ အတၢ်ထုကဖၣ်အံၤန့ၣ် အဝဲန့ၣ်နာ်ဝဲလၢယွၤအိၣ်ဒီးအဃိန့ၣ် အဝဲသးခု အဝဲပထံၣ်ဘၣ်န့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်ဖဲ ဖုမုၢ်ကပှၤ ဖဲထါစံးထီၣ်ပတြၢၤယုၢ် 116 အံၤန့ၣ် ပှၤကွဲးထါအံၤန့ၣ် က့ၤဝဲလၢ တၢ်ဆူးတၢ်ဆါဝံၤအလီၢ်ခံန့ၣ် ခီဖျိကွဲးဖျါထီၣ်ဝဲဘၣ်ဃးတၢ်ဆူးတၢ်ဆါအဂ့ၢ်လီၤ. အဝဲပာ်ဖျါထီၣ်ဝဲဖဲအဘၣ်ကွၢ်ဆၢၣ်မဲာ်တၢ် ဒီးဘါထုကဖၣ်ယွၤအဂ့ၢ်ဝံၤဒီး အိၣ်ဒီးတၢ်စံးထီၣ်ပတြၢၤယွၤ ဖဲယွၤမၤပူၤဖျဲးအီၤလၢတၢ်သ့ကဒု လၢတၢ်မဲာ်ထံမဲာ်နိ တၢ်ဘၣ်ယိၣ်ဘၣ်ဘီအကတီၢ်အခါန့ၣ်လီၤ. လၢခံအဝဲစံးဝဲဒၣ်, ယကယကးယွၤ လၢအမၤဂ့ၤယၤတဂၤလၢတၢ်ခဲလၢာ်အဃိလၢမနုၤတမံၤလဲၣ်. လၢအမၤဂ့ၤယၤတဂၤလၢတၢ်ခဲလၢာ်အဃိလၢမနုၤတမံၤလဲၣ်. အအံၤမ့ၢ်တၢ်ဆိကမိၣ်သံကွၢ်လီၤက့ၤပသးဒ်သိး ပကမၤဆၢက့ၤတၢ်တမံၤမံၤဆူယွၤအအိၣ် လၢအကမၤစၢၤပှၤလီၤ. အဃိသတးန့ၣ်ဒီး တကတီၢ်နၤအံၤန့ၣ် ပကမၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ် ပကဟ့ၣ်ကၣ်ယွၤဒ်လဲၣ်. ပကဟ့ၣ်ကၣ်ယွၤဒ်လဲၣ်. တၢတမံၤန့ၣ် မ့ၢ်ဝဲဒၣ် ဟ့ၣ်ကၣ်ယွၤခီဖျိလၢတၢ်မူထီၣ်ဂဲၤထီၣ်လၢသူၣ်လၢသး, ပကဘၣ်ဟ့ၣ်ကၣ်ယွၤခီဖျိလၢတၢ်မူထီၣ်ဂဲၤထီၣ်လၢသူၣ်လၢသး, အဝဲမ့ၢ်တၢ်လၢအရ့ဒိၣ်လီၤ. ပှၤကွဲးထါစူးကါဝဲတၢ်ကတိၤ, ယွၤလၢအမၤဂ့ၤယၤတဂၤလၢတၢ်ခဲလၢာ်အံၤန့ၣ် ပနၢ်ပၢၢ်အီၤလၢ ယွၤအတၢ်မၤဂ့ၤအီၤ တမ့ၢ်ထဲတဘျီဧိၤဘၣ်, တမ့ၢ်ထဲတဘျီဧိၤဘၣ်, တမ့ၢ်ထဲစ့ၢ်ကီးတၢ်ဂ့ၤတမံၤအံၤအဃိဘၣ်. မ့မ့ၢ်တခီန့ၣ် ကိးဘျီဒဲးလၢတၢ်ဂ့ၤအါမံၤအဖီခိၣ်န့ၣ် ပနၢ်ပၢၢ်သ့ဝဲလီၤ. အဃိန့ၣ် အဝဲယၢၤထီၣ်ဝဲလၢတၢ်ကတိၤဘၣ်ဃးတၢ်ခဲလၢာ်, တၢ်ခဲလၢာ်န့ၣ်လီၤ. တၢ်ကတိၤတၢ်ခဲလၢာ်အံၤန့ၣ် ပာ်ဖျါထီၣ်ဝဲဒၣ်လၢ ပာ်ဖျါထီၣ်ဒ်အမ့ၢ်ပှၤတဂၤလၢအအိၣ်ဒီး သးအမဲာ်ချံလၢအကပီၤဆှံဂ့ၤမး, အိၣ်တ့ၢ်စ့ၢ်ကီးဒီးသးအမဲာ်ချံလၢအလဲၢ်အဃိဒီး, ဖဲယွၤဆှၢအီၤလၢတၢ်မၤအသးတဘျီဂ့ၤတဘျီဂ့ၤအခါန့ၣ်, အဝဲထံၣ်ကဒါက့ၤဝဲတုၤဆူတၢ်လၢအပူၤကွံာ်တဖၣ်အဃိဒီး, သ့ၣ်ညါဝဲလၢအမ့ၢ်ယွၤလၢအမၤစၢၤအီၤနီၢ်နီၢ်, အဃိန့ၣ် အဝဲသ့ၣ်ညါလီၤက့ၤသးလၢ တၢ်လၢကဘၣ်ဟ့ၣ်က့ၤဆၢက့ၤကစၢ်ယွၤန့ၣ်မ့ၢ် တၢ်မူထီၣ်ဂဲၤထီၣ်လၢသူၣ်လၢသးနီၢ်နီၢ်အဃိန့ၣ်လီၤ. ပကထံၣ်ဘၣ်ဖဲထါစံးထီၣ်ပတြၢၤအယုၢ် 71 အဆၢဖိ 14 တုၤလၢ 15 စံးဝဲ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်အံၤဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. အဝဲပှၤကွဲးထါပာ်ဖျါထီၣ်ဝဲဒၣ်န့ၣ်လီၤ. ပကထံၣ်ဘၣ်ဖဲ 1 တံၤမသ့း အဆၢဒိၣ် 5 အဆၢဖိ 19 န့ၣ်စံးဝဲ, သုတလီၤပံာ်ကွံာ်, သုတမၤလီၤပံာ်ကွံာ်သးန့ၣ်တဂ့ၤ. စီၤတံၤမသ့း အဝဲနီၢ်ကစၢ်ဒၣ်ဝဲ ဒိၣ်ထီၣ်ဝဲဒၣ်လၢအမိၢ်ဒီးအဖံ အတၢ်ဟ့ၣ်ခီဟ့ၣ်နီၤ အတၢ်စူၢ်တၢ်နာ် လၢအနီၢ်ဆံးဒံးအခါဒီး ဒိၣ်ထီၣ်ဘၣ်လၢခိၣ်ဃၢၤဒ်လဲၣ်ဒ်လဲၣ် ဘၣ်ဆၣ်သနာ်က့န့ၣ်ဒီး တဒုးလီၤပံာ်ကွံာ်တၢ်သ့ၣ်တဖၣ်ဘၣ်. လၢယွၤအမဲာ်ညါန့ၣ် အဝဲအိၣ်ဒီးတၢ်စူၢ်တၢ်နာ် သးလၢအကပီၤ ဒီးမ့မ့ၢ်တခီန့ၣ် မၤဆူၣ်ထီၣ်ဝဲတၢ်သီ တၢ်အိၣ်မူအသီလၢစီၤပီလူး အဝဲဒၣ်အတၢ်သိၣ်လိနဲၣ်ယုာ်အီၤန့ၣ် အဝဲပထံၣ်ဘၣ်စ့ၢ်ကီးန့ၣ်လီၤ. ပကထံၣ်ဘၣ်လၢလံာ်စီဆှံ အလီၢ်လံၤအပူၤန့ၣ် စီၤယိၤသးဖိအဂ့ၢ်လီၤ. ပကထံၣ်ဘၣ်လၢစီၤယိၤသးဖိလၢ ယဖးဘၣ်အဂ့ၢ်န့ၣ် အဝဲလီၤကမၢကမၣ်ဒိၣ်မး မ့ၢ်ပှၤသးစၢ်ဖိ ပှၤဒိၣ်လီၤသီဖိ ပကထံၣ်ဘၣ်လၢစီၤယိၤသးဖိန့ၣ် အဝဲအတၢ်ကမၣ်မနုၤမးတအိၣ်, ဘၣ်ဆၣ်သနာ်က့န့ၣ် ဘၣ်တၢ်ဆါလီၤအကွံာ်အီၤ, ဘၣ်ကဲဝဲဒၣ်ကုၢ်, ဘၣ်လဲၤဝဲဒၣ်ဆူ ကီၢ်အဲၤကူပတူး, ဒီးဘၣ်လဲၤအိၣ်လၢပှၤဟံၣ်, တဆီဘၣ်တဆီန့ၣ် ဘၣ်လဲၤအိၣ်လၢပှၤဟံၣ်, ဒီးသုးခိၣ်စီၤပတံဖၣ်အဟံၣ်, အဝဲဒၣ်မၤတၢ်ဂ့ၤဒိၣ်မး ဒ်မ့ၢ်သးစၢ်တဂၤအသိး, ဖဲန့ၣ်အဆၢကတီၢ်န့ၣ် ပကဆိကမိၣ်ကအိၣ်ဒၣ် 17 နံၣ်ဖိ, ပှၤဒိၣ်လီၤသီန့ၣ် ပှၤသးစၢ်န့ၣ် ကအိၣ်ဒၣ် ပှၤသးစၢ်န့ၣ်ဒီး ပသ့ၣ်ညါလီၤ. တုၤပဒိၣ်လီၤသီန့ၣ် တၢ်ကွဲန့ၣ်လၢန့ၣ် တမုၢ်ကီၢ်လံၢ် တၢ်လၢပစီန့ၣ် ကအိၣ်ကလုာ်ကလုာ်လီၤ. ကအိၣ်ထဲဒီး ပကဃဲၤလဲၣ် အကလုာ်ကလုာ်န့ၣ် ဘၣ်ဆၣ်သနာ်က့န့ၣ် အဝဲအိၣ်ဂၢၢ်ကျၢၤ အိၣ်ဒီးတၢ်တီတၢ်လိၤ, တၢ်အိၣ်မူလၢအကပီၤ, တၢ်အိၣ်မူလၢအဆှံ လၢတၢ်အိၣ်မူတၢ်လဲၤခီဖျိပူၤန့ၣ် အဝဲပကထံၣ်ဘၣ်လီၤ. တကးဒံးဘၣ် ဘၣ်တၢ်နာ်န့ၢ်အီၤ လၢအဝဲလၢ သုးခိၣ်တဂၤအဟံၣ် စီၤပတံဖၣ်အဟံၣ်န့ၣ် ဘၣ်တၢ်နာ်န့ၢ်အီၤ တုၤဒၣ်လဲာ်တၢ်ဟ့ၣ်အီၤမူဒါလၢလၢပှဲၤပှဲၤလီၤ. ဘၣ်ဆၣ်တၢ်လ့ပစီန့ၣ်အိၣ်န့ၣ် ပှၤဟီၣ်ခိၣ်ဖိ အဝဲဖဲလၢ စီၤပတံဖၣ်အမါ လဲၤကျံၣ်အီၤလၢကမံသကိးဃုာ်ဒီးအီၤန့ၣ် ယဖးဒီး ယဖံးကစၢ်, ယဖံးကစၢ် ယသးကနီၣ်ဘၣ်, တၢ်ပှၤဟီၣ်ခိၣ်ဖိန့ၣ် ဝဲဒၣ်ကဲပဒိၣ်လီၤဒီး ပလဲၤခီဖျိဘၣ်န့ၣ်လီၤ, လၢပတၢ်အိၣ်မူတၢ်လဲၤခီဖျိ, ဘၣ်ဆၣ်သနာ်က့န့ၣ် အဝဲတမၤကမၣ်တၢ်ဘၣ်. ယွၤလၢဘါဝဲတဂၤန့ၣ် မ့ၢ်ယွၤလၢအမၤတၢ်သ့ အုၣ်က့ၤခီၣ်က့ၤအီၤသ့အဃိန့ၣ် အဝဲတမၤကမၣ်တၢ်နီတမံၤဘၣ်. အဝဲတြီဆၢဝဲဒုဒုလီၤ လၢတၢ်တီတၢ်လိၤ လၢတၢ်တီတၢ်လိၤအပူၤန့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ်လၢ စီၤယိၤသးဖိအနီၢ်ကစၢ်ဒၣ်ဝဲ ဘၣ်လဲၤခီဖျိတၢ် နးနးကျံးကျံး ဒ်သးစၢ်န့ဆၢၣ်အသိး, အဃိဒီး တဘျီဒီးယဆိကမိၣ်လီၤက့ၤ ယနီၢ်ကစၢ်ဒၣ်ဝဲ စီၤယိၤသးဒ်န့ၣ်ဒီး ဘၣ်လဲၤခီဖျိတၢ်န့ၣ် ယမ့ၢ်ယလဲၤခီဖျိဘၣ်တၢ်မနုၤလဲၣ်. ဖဲလၢယအိၣ် 14 နံၣ်အဆၢကတီၢ်န့ၣ် ဘၣ် 13 နံၣ်ဒီး 13 နံၣ်ဘျဲၣ် 14 နံၣ်န့ၣ် နၢ်က့ဝံၤ ဒီးပဟဲထီၣ်လၢဝ့ၢ်တကူၣ်, ဒီးဖဲန့ၣ် ယကဘၣ်ထီၣ်ကၠိ ဒီးယတထီၣ်ကၠိ, ယထီၣ်ကၠိတသ့ဧိၤ, ခီဖျိလၢ တၢ်မၤအသးဒ်န့ၣ်အဃိဒီး ပထီၣ်ကၠိတသ့, ဒီး ယပာ်လီၤယသးလၢယကမၤတၢ်လၢပှၤအဟံၣ်, ယပာ်လီၤယသး. အဃိန့ၣ်ဒီး ယဆိကမိၣ်လီၤက့ၤတၢ်လဲၤခီဖျိလၢ စီၤယိၤသးဝဲ ယနၢ်ရှ့ဘၣ်, ယနၢ်ရှ့, ဒီးယလဲၤအိၣ်ဘၣ်လၢဟံၣ်တဖျၢၣ်, ယမၤတၢ်, ဒီးပကထံၣ်ဘၣ်လၢတၢ်လၢစီၤယိၤသးဖိစ့ၢ်ကီး ဘၣ်လဲၤမၤကဆှဲကဆှီဟံၣ်ဧါ, ဘၣ်ဖံးတၢ်မၤတၢ်ဝဲ, ယဲစ့ၢ်ကီးဒ်န့ၣ်ဒီး ယဘၣ်လဲၤဖီမ့ၤ, ဒီးယဘၣ်လဲၤဖၠါပူၤ, ယဘၣ်လဲၤစ့, ဒီးယဘၣ်ဟဲက့ၤ, ဒီးယဘၣ်ဟဲက့ၤဖီအီၣ်ဖီအီ, ဒီးဖီတၢ်တမ့ၢ်သ့ထဲန့ၣ်ညါအီၤ, ဘၣ်ဆၣ်သနာ်က့န့ၣ်ဒီး ဒ်ပမ့ၢ်ဝဲဒၣ်ပှၤဒူၣ်လီၤသီဖိ 13 နံၣ် 14 နံၣ်ဖိန့ၣ်ဒီး တၢ်လၢပမၤသ့ပမၤ ဒီး ယကွၢ်လၢစီၤယိၤသးဖိဒ်န့ၣ်ဒီး အဝဲလဲၤခီဖျိဝဲဒ် နးစဒီ, ဘၣ်ဆၣ်ယဲန့ၣ်တမျိုးအီၤလီၤ. ယတၢ်လဲၤခီဖျိတမျိုးအီၤလီၤ. ဖဲလၢယအိၣ်ဖဲန့ၣ်အဆၢကတီၢ်န့ၣ် တၢ်လၢနအိၣ်ဝဲဟံၣ်န့ၣ် တဒ်သိး, တဒ်သိး ဘၣ်တၢ်တဲနၤ, ဒီးယဲန့ၣ် ယမူအံသးတဘျီဘၣ်တဘျီန့ၣ် တမ့ၢ်လၢယတဲပိာ်တၢ်, ယတဲတၢ်မ့ၢ်တၢ်တီ, ယတဲတၢ်မ့ၢ်တၢ်တီ, ပှၤဒ့ယမ့ၢ်, ပှၤဒ့ယမ့ၢ်, ပှၤဒ့ယမ့ၢ် ပှၤထူယၤလၢပှၤအခိၣ်, ယလီၤတကူာ်လီၤ. ဘၣ်ဆၣ်သနာ်က့န့ၣ် ယမဲာ်ထံလီၤ, ယမဲာ်ထံလီၤ, ဘၣ်ဆၣ်ယသးခုလီၤ. ခီဖျိယလဲၤခီဖျိဘၣ်တၢ်ဒ်အဃိန့ၣ်ဒီး ပအိၣ်ဒီးတၢ်ဒိသူၣ်ဒိသးလိာ်ပသး, ပှၤမူလဲၤခီဖျိဘၣ်တၢ်န့ၣ် ပဒိသူၣ်ဒိသးအဃိန့ၣ်ဒီး ဘၣ်ဆၣ် ယတပာ်ဒံးဘၣ်ကမၣ်ဘၣ်. ပအိၣ်မူလၢဟီၣ်ခိၣ်တစိၢ်တလီၢ်အဃိန့ၣ် ပှၤကမၤဝဲဒ်လဲၣ်ဒ်လဲၣ်ဂ့ၤန့ၣ် ပမ့ၢ်အိၣ်ဒီးတၢ်စူၢ်တၢ်နာ် ပမ့ၢ်သ့ၣ်ညါလၢခရံာ်အဲၣ်ပှၤ ဒီးခရံာ်တူၢ်တုသးလၢပဂီၢ်န့ၣ် တၢ်ဝဲန့ၣ်အိၣ်ဝဲတၢ်လွဲၢ်လွဲၢ်ပညီညီလီၤ. တမ့ၢ်တၢ်ကီတၢ်ခဲဘၣ်. အဃိဒီးစီၤယိၤသးဝဲစ့ၢ်ကီး အဝဲတိဖျိဝဲမၤနၢၤဝဲလီၤ. အဃိန့ၣ် လၢခံန့ၣ် အဝဲကဲထီၣ်ဝဲဒၣ်စီၤပၤ ကီၢ်အဲၤကူပတူး အစီၤပၤခံဂၤတဂၤန့ၣ် အဝဲပထံၣ်ဘၣ်. အဃိဒီးပတၢ်အိၣ်မူတၢ်လဲၤခီဖျိကအိၣ်ဒၣ်ဒ်လဲၣ်ဂ့ၤန့ၣ် ကစၢ်ခရံာ်ယွၤအဲၣ်ဒိးဝဲလၢ ပကယကးအီၤလၢတၢ်အဂ့ၤ လၢတၢ်အိၣ်မူလၢအစီအဆှံ လၢမုၢ်ထီၣ်ဂဲၤထီၣ်. အဃိန့ၣ် ပလဲၤခီဖျိဘၣ်တၢ်လၢနၤကလံၤတဂ့ၤ ပမ့ၢ်အိၣ်လီၤထူလီၤယိာ်န့ၣ် ပသံလီၤ. အဃိန့ၣ် ပဘၣ်မၤမုာ်ထီၣ်က့ၤပတၢ်အိၣ်မူ အဝဲန့ၣ် တၢ်ဂ့ၢ်တၢတဘီလၢပဒုးသ့ၣ်နီၣ်ထီၣ်က့ၤသး ဟ့ၣ် ပဒုးသ့ၣ်နီၣ်ထီၣ်က့ၤသး ဒီးဟ့ၣ်ဂံၢ်ဘါလိာ်ပသးန့ၣ်လီၤ. ဒီးခံမံၤတမံၤ, ခံမံၤတမံၤန့ၣ် ပကဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးပာ်စီဆှံပသးလၢယွၤအဂီၢ်, ဒီးအိၣ်မူလၢတၢ်နာ်နီၢ်နီၢ်, အိၣ်မူလၢတၢ်နာ်နီၢ်နီၢ်, အဝဲမ့ၢ်တၢ်ရ့ဒိၣ်လီၤ. ပှၤကွဲးထါတဂၤအံၤန့ၣ် တမ့ၢ်ထဲအသ့ၣ်ညါအါထီၣ်ယွၤအဘျုးအဖှိၣ်ဘၣ်. မ့မ့ၢ်တခီန့ၣ် စံးဝဲ, ယကဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါ, လၢတၢ်ဘၣ်ဃးဒီးယဆိၣ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါအံၤန့ၣ်လီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ အဝဲဒၣ်အတၢ်အုၣ်က့ၤခီၣ်က့ၤအီၤလၢတၢ်လဲၤခီဖျိတဖၣ်အံၤအပူၤ ထဲတဘျီဧိၤတမ့ၢ်ဘၣ်, အဘျီတဖၣ်အဘျီအဃိန့ၣ် အဝဲစံးဘျုးယွၤ, စံးဘျုးယွၤလၢကစၢ်ယွၤ အတၢ်မၤပူၤဖျဲးအီၤလၢတၢ်ကီတၢ်ခဲ, အဃိဒီးဂံၢ်ထီၣ်ဒွးထီၣ်က့ၤကစၢ်ယွၤအတၢ်ဆိၣ်ဂ့ၤ, ဂံၢ်ထီၣ်ဒွးထီၣ်က့ၤတၢ်ဆိၣ်ဂ့ၤလၢအဘၣ်အီၤ ဒ်လဲၣ်ဒ်လဲၣ်ဂ့ၤန့ၣ် အဝဲဂံၢ်ထီၣ်ဒွးထီၣ်က့ၤကစၢ်ယွၤတၢ်ဆိၣ်ဂ့ၤန့ၣ်လီၤ. ဒီးပကထံၣ်ဘၣ်လၢလံာ်စီဆှံအပူၤန့ၣ် ပကထံၣ်ဘၣ်ဖဲ တၢစီၤပၤ, တၢစီၤပၤအဆၢဒိၣ် 1 အပူၤန့ၣ် ပမ့ၢ်ကွၢ်ပကထံၣ်ဘၣ်တၢ်ဂ့ၢ်ဖိတခါ လၢအမ့ၢ်ဝဲဒၣ် စီၤအၤဃးစယၤ, ပကထံၣ်ဘၣ်လၢစီၤအၤဃးသံလီၢ်ခံန့ၣ် အလီၢ်ခံ, ဒီးဖဲအံၤန့ၣ် စီၤအၤဃးစယၤလီၤတဲာ်လၢ အဝဲကပၢတၢ်န့ၣ် အဝဲကပၢတၢ် ပၢထံကီၢ်အဆၢကတီၢ်န့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲလီၤတဲာ်ဝဲဒၣ်လၢတၢ်ထူၣ်ဖျိလၢဒၢးလၢ ထးခီတဒၢးလၢၡၤမရံအပူၤဒီး ဖဲန့ၣ်အခါန့ၣ် လံာ်စီဆှံပာ်ဖျါထီၣ်ဝဲဒီး အဝဲဆါထီၣ်လီၤ. ဆါထီၣ်တဘျီန့ၣ် အဝဲဆိကမိၣ်လီၤသး, တၢ်ဝဲန့ၣ်မ့ၢ်ယကအိၣ်မူဘၣ်ဒံးဧါ, မ့ၢ်ယကသံဧါ. အဃိသတးန့ၣ်ဒီး ကိးဝဲဒၣ် အခ့အပှၤန့ၣ် မ့ၢ်တဲလၢအခ့အပှၤန့ၣ် ကိးဝဲဒၣ်အခ့အပှၤဒီးတဲဝဲဒၣ်ဒ်လဲၣ်, တဲဝဲဒၣ်ဒ်လဲၣ်န့ၣ် တဲဝဲဒ်အံၤ, ကဲ, လဲၤဝဲဒၣ်ဆူဃ့ကျိာ်အကစၢ်ဘၤလးစကူၣ်န့ၣ် လဲၤတဲဘၣ်အီၤ, လဲၤသံကွၢ် တၢ်သံကွၢ်သ့ၣ်တဖၣ်, အခဲအံၤန့ၣ် ယဆါထီၣ်ဝဲအံၤန့ၣ် မ့ၢ်ယကအိၣ်မူဒံးဧါ, မ့ၢ်ယကသံဧါ, လဲၤသံကွၢ်သံဒိၣ်. ဒီးဒ်အဝဲမၤလိာ်ဝဲအသိး ဒ်မ့ၢ်စီၤပၤန့ၣ် မၤလိာ်ဝဲအသိးန့ၣ်ဒီးပှၤလဲၤလီၤ. ဖဲန့ၣ် ပကထံၣ်ဘၣ်လၢ စီၤအ့လံယၤသ့ၣ်ညါန့ၣ်, စီၤအ့လံယၤသ့ၣ်ညါ, ဖဲန့ၣ် ယွၤအကလုၢ် ယွၤအကလုၢ်လၢအမ့ၢ်ဝဲဒၣ် တံၡဘးဖိစီၤအ့လံယၤ အဝဲဒၣ်ဂဲၤဆၢထၢၣ်ဝဲ, ဂဲၤဆၢထၢၣ်တဘျီန့ၣ် လဲၤသဂၢၢ်ဝဲဒၣ် ပှၤၡၤမရံအစီၤပၤ ဒ်မ့ၢ်ကလုာ်ဖုကပှၤမၢလီၤတၢ်သ့ၣ်တဖၣ် ဒီးလဲၤဝဲလီၤ. လဲၤသဂၢၢ်ဝဲ, ဒီးဖဲန့ၣ်လဲၤသဂၢၢ်အဆၢကတီၢ်န့ၣ် ဒီးပကထံၣ်ဘၣ်လၢအဝဲသ့ၣ် ထံၣ်လိာ်သးန့ၣ်, ပမ့ၢ်တဲလၢပကျိာ်ပကျါ ထံၣ်လိာ်သးတဘျီန့ၣ် စီၤအ့လံယၤန့ၣ်တဲဘၣ်ပှၤသ့ၣ်တဖၣ်န့ၣ်, အခဲသုကလံၤသံကွၢ်သံဒိတၢ်လၢ ဃ့တြိာ်အကစၢ် ဘၤလးစကုး လၢကီၢ်အံၣ်စရ့လးန့ၣ် ကစၢ်တအိၣ်ဝဲ, တအိၣ်ဝဲ, က့ၤတဲဘၣ်သုကစၢ်စီၤပၤန့ၣ်, တဲဘၣ်အီၤ ကစၢ်ယွၤမၤလိာ်ဝဲဒၣ် နကသံတပှၢ်ကတၢၢ်လီၤ. နကသံတပှၢ်ကတၢၢ်လီၤ. က့ၤက့ၤတဲဘၣ်အီၤ. ဖဲအံၤန့ၣ် အဝဲသ့ၣ်တဖၣ်က့ၤန့ၣ်, က့ၤတဘျီဒီး က့ၤတဘျီန့ၣ် စီၤပၤထံၣ်အီၤ, သုလဲၤသံကွၢ်သံဒိတၢ်တဘျီန့ၣ် သုဟဲက့ၤဒ်လဲၣ်. ဖဲန့ၣ်န့ၣ် တဲဘၣ်စီၤပၤ ပှၤဟဲသဂၢၢ်ပှၤတဂၤ, အဝဲတဲဘၣ်ပှၤ, ကစၢ်ယွၤတဲဘၣ်အီၤဒ်န့ၣ်ဒ်န့ၣ်, ပမ့ၢ်တဲလၢပူၤန့ၣ် နကသံတ့ၢ်လီၤ. နကသံတပှၢ်ကတၢၢ်လီၤ. အဃိဒီးအဝဲသးဒိၣ်န့ၣ် ဒ်မ့ၢ်စီၤပၤတဂၤသးဒိၣ်လီၤကဲ, လဲၤလၢပှၤန့ၣ်အိၣ်, လဲၤလၢပှၤန့ၣ်အိၣ်, လဲၤကိးအီၤ, ဒီးဖဲန့ၣ် ပကသ့ၣ်ညါဘၣ်လၢ အဝဲဆှၢလီၤဝဲဒၣ် ပှၤ 50 အခိၣ်, ပှၤ 50 အခိၣ် ဒီးပှၤအဂၤ 50 ဒီးလဲၤဝဲလီၤ. လဲၤဝဲတဘျီန့ၣ် ကလဲၤကိးဝဲဒၣ် စီၤအ့လံယၤန့ၣ် ပမ့ၢ်တဲလၢပူၤန့ၣ်, ဒီးဝဲဒၣ်လဲၤဝဲလီၤ. ဖဲလဲၤဆၢကတီၢ်န့ၣ် စီၤအ့လံယၤစံးဆၢ တဲဘၣ်အီၤလၢ စံးဆၢအီၤ, ဒီးစံးဘၣ်ပှၤ 50 အဂီၢ်, ပှၤ 50 အခိၣ်, ယမ့မ့ၢ်ယွၤအပှၤကညီ, ဒီးမ်မ့ၣ်အူဟဲလီၤလၢမူခိၣ်ဒီးအီၣ်ကွံာ်နၤ, ဒီးနပှၤ 50 န့ၣ်တက့ၢ်. ဒီးဖဲအံၤန့ၣ် အပှၤ 50 အခိၣ်ဒီး ပှၤ 50 န့ၣ် မ့ၣ်အူအီၣ်လၢာ်လီၤ. လၢာ်တဘျီန့ၣ် စီၤပၤသ့ၣ်ညါန့ၣ်, စီၤပၤနၢ်ဟူသ့ၣ်ညါအသူၣ်ဒိၣ်သးဖျိး ဒီးဆှၢကဒီးဝဲဒၣ်လီၤ. ခံဘျီတဘျီလီၤ. ဆှၢလီၤကဒီးဝဲဒၣ် ပှၤ 50 အခိၣ်, ပှၤအခိၣ်ဒီးအဂၤ 50, ဒီးဖဲအံၤန့ၣ် ဟဲကဒီးဧါလီၤ. ဟဲတဘျီတဘျီန့ၣ် စီၤအ့လံယၤစံးဆၢဒ်ဖုမုၢ်ကၢၢ်အသိးလီၤ. ဖဲန့ၣ် မ့ၣ်အူအီၣ်ဒီးသံလၢာ်န့ၣ်, ဒီးလၢခံကတၢၢ် သၢဖုတဖု အဝဲထးဆှၢကဒီးဝဲ, ဆှၢကဒီးဝဲတဘျီန့ၣ် ပှၤသၢဖုတဖုန့ၣ် အဝဲပထံၣ်ဘၣ်ဝဲနီၤ, ပထံၣ်ဘၣ်လၢ အဟဲတဘျီန့ၣ် ဟဲဆူစီၤအ့လံယၤအိၣ်တဘျီန့ၣ် ဒီးဃ့ကညးတၢ်ဒီးစံးဝဲဒ်လဲၣ်န့ၣ်, ယွၤအပှၤကညီဧၢ, မ်ယသးသမူ, ဒီးနခ့နပှၤ 50 အသးသမူအံၤ ကဲထီၣ်တၢ်လုၢ်ဒိၣ်ပှ့ၤဒိၣ်လၢနမဲာ်ညါတက့ၢ်. ဒီးဖဲအံၤန့ၣ် အဝဲသ့ၣ်တဖၣ် ဒ်စီၤပၤမၤလိာ်အီၤအသိးန့ၣ်ဒီး ဟဲကိးဝဲဒၣ် စီၤအ့လံယၤန့ၣ်, ဒီးစီၤအ့လံယၤလဲၤပိာ်အခံလီၤ. အဝဲသ့ၣ်တဖၣ်ဟဲလၢတၢ်ဆီၣ်လီၤသးလၢတၢ်ဃ့ကညးပူၤန့ၣ် စီၤအ့လံယၤဟဲလီၤ. ဒီးဖဲအံၤန့ၣ် ပကထံၣ်ဘၣ်လၢစီၤအ့လံယၤန့ၣ် အဝဲလဲၤဟ့ၣ်ဝဲဒၣ်တၢ်ကစီၣ်, လဲၤတဲဝဲဒၣ်ကစၢ်ယွၤအကလုၢ်ကထါ, တဲဝဲဒၣ်လၢနကသံတ့ၢ်လီၤ. အဝဲလဲၤတဲလၢအကိာ်တၢ်, လၢအသီန့ၣ် ပှၤစံၣ်တဲအီၤန့ၣ် အဝဲအသးဒိၣ်, ဒီးဖဲအံၤန့ၣ် ပကထံၣ်ဘၣ်လၢခံန့ၣ် ဒ်ကစၢ်ယွၤအကလုၢ်ကထါအသိးန့ၣ် အဝဲသံလီၤ. ဒီးစီၤယဟိရၤကဲစီၤပၤလၢအဝဲဒၣ်အလီၢ်လီၤ. အဝဲပာ်ဖျါထီၣ်ဝဲဒၣ်လၢအံၣ်စရ့လးအပူၤန့ၣ် ကစၢ်တအိၣ်ဝဲ အဝဲဘၣ်ဟဲသံကွၢ်လံ အိၣ်ဒီးတၢ်စူၢ်တၢ်နာ်လၢအကဒံကဒါအဃိန့ၣ် ကစၢ်ခရံာ်အဲၣ်ဒိးဝဲလၢ ယွၤအဲၣ်ဒိးလၢ ပကအိၣ်မူလၢအဂီၢ် ဒီးအိၣ်ဒီးတၢ်စူၢ်တၢ်နာ်လၢအဂၢၢ်ကျၢၤနီၢ်နီၢ်န့ၣ် အဝဲအံၤန့ၣ် ပကထံၣ်ဘၣ်လၢပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပတၢ်အိၣ်မူပူၤန့ၣ် ပတလၢတပှဲၤန့ၣ် ဘၣ်ဆၣ်ဘၣ်ဂုာ်ကျဲးစၢးလီၤ. လၢတၢ်စူၢ်တၢ်နာ်အါထီၣ်အပူၤန့ၣ် ပကဘၣ်ဂုာ်ကျဲးစၢးစ့ၢ်ကီးန့ၣ်လီၤ. အဃိသတးဒီး တၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဝဲဒၣ်ဒ်လီၤ. ပကဟ့ၣ်ကၣ်ကစၢ်ယွၤလၢတၢ်မနုၤလဲၣ်, လၢတၢ်ဒိကနၣ်, ပဟ့ၣ်ကၣ်ကစၢ်ယွၤလၢ ပတၢ်စူၢ် ပကအိၣ်မူတၢ်နာ်လၢအဂၢၢ်အကျၢၤဧါ, အိၣ်ကလုာ်ကလုာ်အံၤနီၤ, လၢတၢ်သံကွၢ်ဒ် တၢ်စံးဆၢဒ်န့ၣ်ဒီး ကဟဲအကလုာ်ကလုာ်န့ၣ်နီၤ, ကစၢ်ယွၤအဲၣ်ဒိးဝဲ, ကစၢ်ယွၤတအဲၣ်ဒိးတၢ်ထူးတၢ်တီၤတၢ်လီၢ်တၢ်လၤဘၣ်. မ့ၢ်တခီ ပကအိၣ်မူဂ့ၤကတၢၢ်, ဒီးအိၣ်ဒီးတၢ်နာ်လၢအဂၢၢ်ကျၢၤ, ဒီးအိၣ်မူအိၣ်စီအိၣ်ဆှံ တၢ်အိၣ်မူလၢအသီန့ၣ် အဝဲကစၢ်ခရံာ်ယွၤအဲၣ်ဒိးဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ယွၤအိၣ်ဒီး ကစၢ်ယွၤန့ၣ်အဲၣ်ပှၤ, ဒီးတလဲၤကပာ်ပှၤဘၣ်. ပတၢ်အိၣ်မူပတၢ်လဲၤခီဖျိတဘျီဘျီကနၣ်ဝဲကဖီၣ်ဝဲလီၤ. ဘၣ်ဆၣ်က့န့ၣ် လၢကစၢ်ယွၤန့ၣ် ကဆိၣ်ဂ့ၤပှၤ ကအိၣ်ဒီးပှၤ ကလဲၤတၢ်ဒီးပှၤန့ၣ် အဝဲပသမၢအလီၢ်တအိၣ်ဘၣ်န့ၣ်လီၤ. အဃိသတးတကတီၢ်နၤအံၤ လၢတၢ်ဟ့ၣ်ဂံၢ်ဘါ တၢ်အါတစှၤပူၤသနာ်က့န့ၣ်ဒီး ပ ပမုၢ်လၢ်ပနာ်လၢပှၤကွဲးထါ အဝဲဒၣ် ဖဲထါစံးထီၣ်ပတြၢၤ 116 အဆၢဖိ 14 တုၤ 15 န့ၣ်, 14, 16 န့ၣ် ပကဒိးန့ၢ်ဘၣ်သးအဂံၢ်ဘါ, ဒီး န့ၣ်မ့ၢ်ယတၢ်မုၢ်လၢ်, ဒီးယတၢ်နာ်န့ၣ်လီၤ. မ်ယွၤကဆိၣ်ဂ့ၤဘၣ်ကလုၢ်ကထါ, ဒီးဆိၣ်ဂ့ၤဘၣ်ပှၤကိးဒ်နီၢ်ဂၤဒဲးစ့ၢ်ကီးတက့ၢ်. တၢ်ဘျုး.